Hello, ဗိုလ်ချုပ်မောင်, ပှၤကိးနမံၤဒ်လဲၣ်. ပှၤကိးဒ်လဲၣ်. ဗိုလ်ချုပ်မောင် နာမည်ယူထား. ပှၤကိးဒ်လဲၣ်. ဗိုလ်ချုပ်မောင် နာမည်ယူထား. ဗိုလ်ချုပ်မောင် နာမည်ယူထား ကွၢ်လၢပှၤမၢဆံး, ယမၢဆံးန့ၣ် ယကူယကီ, ဟးညံဆဲ, ဟးမၤဟးဂီၤ သုးဒူယါန့ၣ် အစခန်းဆံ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 းဘိယါန့ၣ် ဒီးဟးပိာ်လီၤအသးနါပှၢ်န့ၣ် ပှၤန့ၣ် ခဲန့ၣ် ယမၢဆံးန့ၣ် တၢ်ကူတၢ်ကၤ ဗိုလ်ချုပ်မောင် နာမည်ယူထား အဘံယါကဲအမလိၣ်က ကဲဝဲတၢ် ကွၢ်ယါကဒဲးနၤ, အစကွၢ်ဆၢစ့ဒီး အန့ၣ် မၤဒံးဒုးကနၤနၤ ဗိုလ်ချုပ်မောင် နာမည်ယူထား. इधर एक बार बोल, देख के बोलो, उठो ना थोड़ा। ပှၤကိးနမံၤဒ်လဲၣ်. ဗိုလ်ချုပ်မောင် နာမည်ယူထား. အဝဲတဲလီၤအမံၤ ဗိုလ်ချုပ်မောင် နာမည်ယူထား တဲတဲ. ဗိုလ်ချုပ်မောင် နာမည်ယူထား. သုထံၣ်ဧါ. သုထံၣ်ဧါ. ယၤန့ၣ် ဗိုလ်ချုပ်မောင် နာမည်ယူထား. ဗိုလ်ချုပ်မောင် နာမည်ယူထား. ယၤ ယၤ ဗိုလ်ချုပ်မောင် နာမည်ယူထား. ယၤ ဗိုလ်ချုပ်မောင် နာမည်ယူထား. အခဲဒုးဘၣ်လၢချုး ဗိုလ်ချုပ်မောင် နာမည်ယူထား, လၢချုး ဗိုလ်ချုပ်မောင် နာမည်ယူထား, ဗိုလ်ချုပ်မောင် နာမည်ယူထား မ့ၢ်လၢအိၣ်ဒံးဘၣ် လၢချုး ဗိုလ်ချုပ်မောင် နာမည်ယူထား ဘၣ်အံၤ, မၤဟးဂီၤပှၤကညီမံၤတၢ်ဘၣ်, အမၤပှၤကညီသုးဖိ ပသုးဒူသ့ၣ်တဖၣ် ပျးလီၤဝဲသးန့ၣ် ဗိုလ်ချုပ်မောင် နာမည်ယူထား န့ၣ် လၢချုးကွၢ်တဘျီ အိၣ်ဒီးဖဲလီၤ, အိၣ်ဒီးဖဲမး, ဗိုလ်ချုပ်မောင် နာမည်ယူထား, ဗိုလ်ချုပ်မောင် နာမည်ယူထား အခဲဒုးဘၣ်ဖီၣ်လီၤ, ဘၣ်ဖီၣ်လီၤ, ပှၤအံၤဘၣ်ဖီၣ်အခဲ, ဗိုလ်ချုပ်မောင် နာမည်ယူထား, ပှၤကဘၣ်ဖီၣ်လီၤ, ဘၣ်ဖီၣ်, အဝဲ ဗိုလ်ချုပ်မောင် နာမည်ယူထား, ဗိုလ်ချုပ်မောင် နာမည်ယူထား ပှၤအံၤလီၤ, အခဲပကဖီၣ်လီၤ, ဗိုလ်ချုပ်မောင် နာမည်ယူထား ယကဖီၣ်သုထံၣ်ဝဲ, ဗိုလ်ချုပ်မောင် နာမည်ယူထား, အဝဲလၢမၤဟးဂီၤ ပသုးဒူနီၤ, အခဲယဖီၣ်န့ၢ်ကွၢ်လံ, ယဒ်လီၤထီၣ်, ယဒ်လီၤထီၣ်ဒီး ခဲန့ၣ်ယပာ်အီၤသး, ခဲယမၢကဲကုၢ်အီၤလံလၢမၤသ့မုၢ်ပှၤလံ, သုထံၣ်နီၤ, ဗိုလ်ချုပ်မောင် နာမည်ယူထားဝဲ, ဂီၤနံၤဟါလၢအဂ့ၤ, မွၤဖါတံၢ် မိၢ်ပၢ်ဖံဖုဒီပုၢ်ဝဲၢ်ကိးဂၤဒဲး, အိၣ်လၢကီၢ်ချၢမ့ၢ်ဂ့ၤ, အိၣ်လၢယိၤကီၢ်မ့ၢ်ဂ့ၤ, အိၣ်လၢကီၢ်ပယီၤမ့ၢ်ဂ့ၤ, ထံၣ်လိာ်သးဒီးဘ့ၣ်ဆၢခိၣ် ဒံးတဘျီ, တဂဲၤဆံတၢတဲတၢ်ကစီၣ်ဝဲဖးယံာ်လံ. အဖံဘ့ၣ်ဆၢခိၣ်ကဟဲ တဲဘၣ်တၢ်ကစီၣ်တမံၤ ဘၣ်ဃးဒီး မံမံဖိ လၢပညီကီၢ်သးမံယီၤဖိ သုးခိၣ်သးမံယီၤဖိ ဖါတံၢ် ဖါတံၢ်ဘၣ်ဒိရၤခါ အဝဲဒၣ် ယဃုလ့လၢ်အဂ့ၢ်လီၤ. ယဲဘ့ၣ်ဆှါဒီး ဘၣ်ဃုလ့လၢ်ပညီဂ့ၢ်လီၤ. အဃိန့ၣ် ယကဟဲတဲဖျါဒီးဖါတံၢ်ဘၣ်ဒိရၤအဂ့ၢ်မး အဝဲဒၣ်န့ၣ် လၢခံသဲန့ၣ် အိၣ်ဃုတဲဆါခိၣ်နၢ်သ့ၣ်, ဃုတဲတၢ်လၢ ဃုန့ၢ်တၢ်ကစီၣ်လၢ ဒီးဟဲထီၣ်တဲဝဲလၢ social media ပူၤ ဃုတဲဒၣ်ယယၤခိၣ်, အဃိန့ၣ် ယကဘၣ် သွး မံမံဖိစဲးဂၤ, မ့ၢ်နနၢ်ဖိဘ့ၣ်က့ၣ်ဝဲပၢပညါဒီး အိၣ်ဒီးဟဲညၣ်လိၣ်ထီၣ်ဂၤယၤဂၤ, မ့ၢ်ယလဲၤမၤကမၣ်ဘၣ်ဝဲဒၣ်မနုၤခီ ယဒွးတဘၣ်ဘၣ်. အဃိန့ၣ် ဒီပုၢ်ဝဲၢ်မိၢ်ပၢ်ဖံဖုကိးဂၤဒဲး ယက ဘ့ၣ်ဆၢခိၣ်ကတဲပၠး မံမံဖိအဂ့ၢ်အကျိၤမး, တၢ်လၢမံမံဖိန့ၣ် ပညီသုးက့လွံၢ်လီၤ. ပညီဘျဲးဒွဲၣ်ဖိ, အဒၣ်န့ၣ်လၢညါန့ၣ် မၤတၢ်ပၢဆှၢန့ၣ် အိၣ်တၢ်ပၢဆှၢ မၤဘၣ်တၢ်ပၢဆှၢမး, မၤတၢ်ပၢဆှၢလၢ အိၣ်ဘၣ်လၢသုးက့ပူၤယၤ, အဃိန့ၣ် အဝဲဒၣ်န့ၣ် အခီၣ်တီၢ်တခီဒ် အခီတီၢ်န့ၣ် မ့ၢ်အတီၢ်လၢတၢ်တဘျီဝဲ, မ့ၢ်အတီၢ်လၢလဲၤထီၣ်ခး ဒုၣ်ဒါမ့ၢ်စိရိၤသ့ၣ်ဘၣ်, တီၢ်လၢလဲၤဃုအမူၣ်, လဲၤဃုမတၤအမူၣ်သ့ၣ်တဖၣ်န့ၣ် အခီတီၢ်ဝဲန့ၣ်ဒီး သုးက့သ့ၣ်သးကညီၤမး, သုးက့သးကညီၤ သုးက့ကွၢ်ထွဲဘၣ်ဂ့ၤဂ့ၤဘၣ်ဘၣ်လီၤ. သုးက့မုၢ်ဆါဆါ အိၣ်လၢဆဲးပူၤန့ၣ် အခါဝဲန့ၣ် ပတဲဒီး ဖဲအခါဝဲန့ၣ် အဝဲစၢၤန့ၣ်ဒီး ဒိးခးသဲးန့ၣ် ကဲထီၣ်ဒီး အဝဲဒၣ်န့ၣ် ဟဲလီၤအိၣ်လၢဒိးခးသဲး, တုၤလၢဟဲလီၤအိၣ်လၢဒိးခးသဲးန့ၣ် အဝဲဒၣ်န့ၣ်ဒီး ကဲဘၣ်ကဝီၤခိၣ်, ကဝီၤခိၣ်လၢ ကဝီၤဒ့တၢ ကဝီၤဒ့ခံသ့ၣ်တဖၣ်န့ၣ် န့ၣ်အကဲဘၣ်အခိၣ် အိၣ်ဘၣ်ဝဲကကါလီၤ အီၣ်ဘၣ်ကကါလီၤ. သုးက့ကွၢ်ထွဲဘၣ်ဂ့ၤဂ့ၤဘၣ်ဘၣ် အီၣ်ဘၣ်ကကါလီၤ သုးက့တဘျၣ်လီၤဒိဘၣ်. အဝဲဒၣ်န့ၣ် အခီတီၢ်န့ၣ်ယက့န့ၣ် အဃိန့ၣ် တၢ်လဲၤအိၣ်လၢခဲပူၤန့ၣ်ယက့ တၢ်ကဲဘၣ်လၢကဝီၤခိၣ်ညီဘၣ်လၢ ဘၣ်ထွဲဒီးတၢ်အီၣ်ဒီးဆဲးကွၢ်ပညီမံၤပညီသါန့ၣ် အဃိန့ၣ် ပညီတဂၤလၢတအိၣ်ဘၣ်န့ၣ် အကၢ်ဖၠးစက့လီၤ. ဖၠးဒီးအကၢ်န့ၣ်လီၤ. အီၣ်ဘၣ်ဝဲကကါလီၤလၢခဲပူၤန့ၣ် အဝဲဒၣ်န့ၣ် အီၣ်ဘၣ်ကါ အီၣ်ဘၣ်အါတၢ်လီၤလၢပှဲၤကျါန့ၣ် အဃိန့ၣ် အကၢ်အီၣ်ဘၣ်အီၣ်ဘၣ်အီၣ်ဘၣ်တုၤလၢမုၢ်နံၤခံတုၤလၢက့ၤ လဲၤတုၤလၢကျီဝါကီၢ်န့ၣ် ပညီအဲၣ်အီၤ ပညီကွၢ်ထွဲအီၤဘၣ်ပၢ်ပညါ ခိၣ်နၢ်သ့ၣ်ကွၢ်ထွဲအီၤ သုးက့သ့ၣ်ကွၢ်ထွဲအီၤ တုၤလၢအကၢ်လဲၤလၢန့ၣ်ဘၣ်ဂ့ၤထံၣ်န့ၣ်ဘၣ်မဲာ်လၢအိၣ်လၢပှဲၤထံပှဲၤကီၢ်န့ၣ်ဘၣ်ဒီး အခိၣ်ဂီၤကလၤဝါစဲးဒီး ဟဲက့ၤတဲဆါက့ၤခိၣ်နၢ်ရၢ ဟဲက့ၤတဲဆါက့ၤပှၤညီ ဟးဃု တဲဒီးကလဲၤန့ၣ် မ့ၢ်ဘၣ်လၢယစိၤမ့ၢ် အခီတီၢ်ကထီကဒ့န့ၣ် ယမ့ၢ်လဲၤယီၣ်ထါဒံးဖျၢၣ်ဒီး ယကဘၣ်လီၤဒိသံတဝဲလီၤ. အိၣ်ဃုတဲဆါဒီး ဃုတဲဒၣ်ယၤအခိၣ် အီဒီးယတဲသမံယီၤဒီးမး မနၢ်ဖိန့ၣ် တလိၣ်ဘၢယသမံယီၤဖိန့ၣ် ကွၢ်လၢအံၤ ယသမံယီၤဖိအနၢ်လိၤန့ၣ်မးလၢ တၢ်သ့ၣ်ညါဒံးအကစၢ်ဒံး အကစၢ်ဟ့ၣ်အီၤဆၣ်ကိးနံၤဒဲးန့ၣ်ယက့န့ၣ် တဟးဘၣ် အစုအခီၣ်ပူၤပှဲၤလီၤအံၤ ယကိးတလူၤအမိၢ်ဒ်သိးနၤမးလီၤ လူၤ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 တုၤလၢအခီၣ်တီၢ်န့ၣ် မ့ၢ် မံမံဖိ အဃိန့ၣ် မ့ၢ်တဘၢလၢနအီၣ်ဒီး နဟဲက့ၤတဲဆါက့ၤကျဲယဲန့ၣ် တဲနၤ ဒိသူၣ်ဒိသးကဲသိး နဟဲက့ၤသူၣ်က့သးပှၢ် တမ့ၢ်ဖိဒံဖိသၣ်လဲၣ်.